ကဲ ယကတဲဂုာ်သု, ယကတဲဂုာ်သု ပှၤမုၣ်ပှၢ်အိၣ်တဂၤအဲၣ်ဘၢဝၤလၢသီခါ, တၢ်လၢညါဒုး တၢ်လၢညါလၢပျၢၤဒုး အိၣ်ဝဲကိးမံၤကိးက့ၤဧါသၢနီၤ, အဝဲ အဲၣ်ဘၢလၢဝၤလၢသီခါဝၤခီန့ၣ် ဒ်သိးလၢပှၤကညီလၢ ပအိၣ်ပာ်သုန့ၣ် ပှၤကစၢၢ်ခိၣ်လဲၤပူၣ်သးလဲၤဒ်န့ၣ်န့ၣ်, လၢအမါခီလၢ မၤသးကၢ်သိးလၢ ကျၢၢ်လံၤကျၢၢ်လဲၢ်, အဝဲဒၣ် ဒ်သိးပယီၤမုၣ်သပီယ့ၢ် အိၣ်လဲၤသးဒ်န့ၣ်, တဲပှၤကညီတဲပယီၤဘၣ်ယ့ၢ်, ပှၤကညီတဲပယီၤဘၣ်ယ့ၢ်, တၢ်သီခါတၢ်တဲပယီၤဘၣ် တဲပှၤကညီဘၣ် တဲပူအဘၣ်လၢ အဝဲ န့ၢ်ဘၣ်လိာ်သးဝံၤဘျီန့ၣ် ပှၤ အိၣ်ဝဲဒၣ်အဟံၣ်န့ၣ်လၢဖၠၣ်န့ၣ် ကွၢ်လီၤမဲာ်ယါလၢမ့ၢ်န့ၣ်, အဟံၣ်လၢဖၠၣ်န့ၣ် ဝဲကွၢ်လီၤမဲာ်ယံၤ, တၢ်ဘူးဘူးလဲၣ်, အိၣ်ဝဲဒၣ် ကီၢ်ချၢတဂၤ တီၢ်ပူၤတဂၤ တဲန့ၣ်လီၤသး အဝဲတၢ်န့ၣ် မ့ၢ် ပမ့ၢ်တဲ တၢ်တဲလၢာ်ဒ်မ့ၢ်န့ၣ် အဝၤမၤဝဲတကဲဘၣ် မၤဝဲ တပ့ၢ်ယံၤဘၣ် တၢ်လဲၤလဲၤတၢ်ကိးမုၢ်နံၤကိးမုၢ်နံၤယါန့ၣ်န့ၣ်, လၢပှၤပိာ်မုၣ် မ့ၢ်ဒွးဒ်သိးခါန့ၣ် ပှၤပိာ်မုၣ်အီၤလၢထးမးအါ ပှၤပိာ်မုၣ်ထးမးမ့ၢ်အသူၣ်ဆူၣ်ဒီးယ့ၢ်, ပတဲတၢ်တဲဘျၢၣ်ဒ်သိးလၢအလီၤနံၤတပီယံၤမး အဝဲ မုၢ်ဆ့ၣ်ထီၣ်လၢ အလဲၤလီၤထဲဒၣ်လၢခိးဘ့ၣ်ပူၤန့ၣ် လဲၤဖျးထီၣ်ခိးဘ့ၣ် ဖျးထီၣ်ခိးဘ့ၣ်ဘျီ ဘၣ်ခါထွဲဒၣ်လၢထဲ ထဲဘျီ အိၣ်ဝဲအထီၣ်ဖိတဂၤ ထီၣ်ဖိတဂၤဘျီဒီး အဝဲအဲၣ်ဘၢ အဝၤလၢသီခါလီၤ. မ့ၢ်တဲသီခါဂ့ၤသီခါဝါဘၣ်နီၤ, တဲလၢသီခါလၢတဂ့ၤတဝါဘၣ်ကျါန့ၣ်လၢ အဘၣ်ဘၣ်သ့အိၣ်ကျါန့ၣ် ကန့ၣ်အိၣ်ပာ်လူသမၢဝံၤယဲလူညါလၢပျၢၤသး မ့ၢ်အိၣ်ပာ်ပှၤတဲယံၢ်ဘၣ်လီၤနီၤ. ဝဲ အဝၤဃီန့ၣ်လဲၤလီၤထဲဒၣ်နီၤ, အဝဲဃီန့ၣ်အိၣ်လၢဟံၣ်န့ၣ်, ဖီမ့ၤဖီထံဝံၤဘျီ မုၢ်ဆ့ၣ်ထီၣ်လၢလဲၤလီၤကၠီၤန့ၢ်အဝၤမ့ၤ လၢခိးဘ့ၣ်ပူၤန့ၣ်, မၤမံအဖိဝံၤဘျီဒီးအဝဲလဲၤ မုၢ်ဝါထီၣ် မၤဝဲဒ်န့ၣ်ကိးမုၢ်ဂီၤ, မုၢ်ဝါထီၣ်လၢအဝၤဃီလၢလဲၤထဲဒၣ်, လဲၤထဲဒၣ် လၢခိးဘ့ၣ်ပူၤန့ၣ်, အနံၣ်အလါထီၣ်ဖိတဂၤလၢမၤမံဖိ အဝဲ မၤမံဖိဘျီလၢအဲၣ်ဘၢဝၤလၢသီခါဒီး, အဝဲကိးဒီးသီခါန့ၣ်လၢထါဒီး ကိးဝဲဒၣ်ယၤလဲၣ်, လိၤလိၤကလဲၤန့ၣ်, အဝဲဒၣ်ခွဲးလီၤဝဲဒၣ်လၢမ့ၤတလီခီ, ဘျၢလီၤဝဲဒၣ်လၢတၢ်သူတလီခီ, ဝဲဒၣ်မိၢ်တလီခီ, ကၠီၤထီၣ်ဝဲဒၣ်လံာ်ပၢ်ဝံၤ တၢ်လၢညါပှၤမၤလၢလံာ်ပၢ်လၢတဘံၣ်ဝံၤတၢ်လံဧါ, လၢလီၤကၠီၤန့ၢ်ဝဲအဝၤမ့ၤ ကိးမုၢ်ဂီၤ ကိးမုၢ်ဂီၤ, တၢ်တဂီၤတဘျီ, တၢ်ဝါ ကလိၤကလိၤမၤကဲယဘၣ်လီၤ, အဝၤဃီဒီး ဟဲက့ၤတုၤလၢမံ, မ့ၢ်အမုၢ်ဆ့ၣ်ဒၣ်လဲၣ်, ပှၤတၢ်အံၤဒုး အိၣ်ဝဲဆိကမိၣ်ထီၣ်ဝဲဒၣ် တဲပၠးအဝၤတထံၣ်ဒံး, ပှၤဖုပှၢ်ဧၢ, တဲဝဲဒၣ်, တၢ်လၢထွံၣ်န့ၣ် တဲဝဲဒၣ်, နဒုးအီၣ်ဆၣ်တဘျဲဘၣ်န့ၣ် ဟးအီၣ်ဟုၣ်အီၣ်ဝၤမ့ၤထံယ့ၣ်, တဲဝဲဒၣ်တဲအဝၤကန့ၣ်န့ၣ်မး. အဝၤဃီဒီး တပာ်သူၣ်ပာ်သးလၢမံၤအတကျၢၤက့ဘၣ် တၢ်တဲယါန့ၣ် တသ့ၣ်ညါဝဲက့ဘၣ်. တုၤမ့ၢ်ပှၤမုၣ်ပှၢ်န့ၣ်တဲဒၣ်န့ၣ် တၢ်လဲၤမနုၤလဲၣ်. တၢ်လၢထွံၣ် ဒုးအီၣ်ဆၣ်မ့ၢ်ဘျဲၣ် ဟးအီၣ်ဟုၣ်အီၣ်ဝၤမ့ၤထံ, လၢထွံၣ်လၢပဒုးအီၣ်မုၢ်ဆၣ်ဘျဲၣ်န့ၣ် ပှၤဘူၣ်ဒီးတၢ်နါလၢအဝၤတဲ, အဝၤဃီတကျၢၤ, ပှၤ ဘျီ မုၢ်ဆ့ၣ်ထီၣ်ဒီးဝၤလဲၤ စးလံ ဘၣ်မၤ, အမါဃီန့ၣ်ဆိကမိၣ် ပာ်လီၤလၢတၢ်အဲၣ်လၢသီခါတပၤဒီး အဝဲ ကလဲၤ အဝၤလဲၤတၢ်လီၤ, ဝဲလၢမူလီၤဖိဘျီဝၤလဲၤ, ပှၤ လၢအသကိးတဲအီၤနီၤ, တမ့ၢ်ဘၣ်, ကျိၣ်တဲဒၣ်နမါန့ၣ်အဲၣ်ဘၢနၤ, ဟါအါ, ယမါအဲၣ်ဘၢယၤနီတဘျီဘၣ်, ယမါပှၤယိပှၤတီလီၤတဲဒၣ်, ပတုၤလၢအီၣ်မ့ၤမးအီၣ်ခိးအီၣ်မ့ၤလၢပှၤဒီးတဲ, အတၢ်အဲၣ်ဘၢတဲဝဲ, အဲၣ်ဘၢဘၣ်, ဟဲက့ၤတုၤမံ ဖဲဒၣ်ပျၢ် ပျၢ်လီၤကျီၢ်ဘျီ ဟဲက့ၤတုၤလၢ အီၣ်မ့ၤအီထံဘျီ မံ, မုၢ်ဘျီလၢမုၢ်ဆ့ၣ်ထီၣ်လၢလဲၤ, အဝဲ အါနံၤအါနံၤဘျီအသကိးတဲအီၤန့ၣ် ဘၣ်ဒီးကနၣ်ဝဲဒၣ်မ့ၢ်တၢ်လီၤတီယၤလီၤ. တၢ်ဒ်ပှၤတဲယၤဒ်တမ့ၢ်တဘျီ ပှၤတဲညီမးမး မ့ၢ်ပှၤခဲလီၤဖးယၤခီဧါ အတၢ်ဆိကမိၣ်ယၤန့ၣ်, မ့ၢ်အနီၢ်ကီၢ်ဧါ, ကဘၣ်ဆီကွၢ်ပၠးကွၢ်ထံၣ်ဧါ, တဲဝဲဒၣ်, အမါခီန့ၣ် လိၤလိၤကလဲၤလီၤကၠီၤန့ၢ်အဝၤမ့ၤန့ၣ် အကိးသီခါ, ကိးဝဲဒၣ်လၢထါ, ကိးဝဲဒၣ်လၢထါန့ၣ်လၢပယီၤဃီ, ထိၣ်ဝံၣ်မံဘၣ်လဲၣ်ဖိန့ၣ် ကနၣ်ဝဲဒၣ်မၤမံဖိဝံၤဘျီ ကလဲၤလီၤကၠီၤန့ၢ်အဝၤမ့ၤန့ၣ်, ကဘၣ်မၤနီၢ်ထံၣ်အသးဆိကမိၣ် အဝဲဒၣ်ထိၣ်တဝံၣ်အဖိန့ၣ် မၤဒၣ်လၢထါ, အိပ်မက် အိပ်မက် သားလေးရယ် နင့်အဖေလည်း သွားထိုးတယ် ထိုးကြည့်လိုက်ကြကွယ် သီခါဃီဖူလီၤလဲၤ, သီခါဖူလီၤလဲၤဘျီ သီခါ မၤဝဲဝံၤဘျီလၢဟဲက့ၤ, တဂီၤဂီၤဒီး အဝဲကလဲၤကၠီၤန့ၢ် အဝၤမ့ၤလၢ အဝၤမၤတကဲဘျီဒုး နလၢပှၤကဘၣ်မၤစၢၤန့ၣ်နီၤ, မ့မ့ၢ်ယၤလၢပှၤမ့ၢ်မၤစၢၤယၤန့ၣ်လၢပှၤ ယစံးဘျုးပှၤညီဆံးဘၣ်, လၢညါပှၢ်ယၤ, အမ့ၢ်လၢညါခါလၢပှၤမၤစၢၤယၤ ယအဲၣ်ယဘၣ်, မ့ၢ်ခါန့ၣ်လၢပှၤမ့ၢ်မၤစၢၤလၢယစံးဘျုးစံးဖှိၣ်ပှၤညီဖးယိာ် အဝဲန့ၣ်သီခါမၤစၢၤအီၤလီၤ, အဝဲ ဘၣ်တဲတဲကဘၣ်စံးဘျုးစံးဖှိၣ်ဝဲယ့ၣ်, အဝဲ စံးဘျုးဝဲဒၣ်မ့ၢ်သၢထံၣ်စ့ၢ်ကီး, ခိးကနၣ်ဝဲတုၤလၢကတၢၢ်လၢ အဝဲ ကိးဒီးအဝၤလံနၤ, ကိးဒီးအဝၤသီခါလံနၤ, မၤမံလီၤအဖိန့ၣ်, အိပ်မက် အိပ်မက် သားလေးရယ် နင့်အဖေလည်း သွားထိုးတယ် ထိုးကြည့်လိုက်ကြကွယ် ပမ့ၢ်မၤလၢထါပှၤကညီခီန့ၣ်မး, မံကွ့ၤ မံကွ့ၤ ဖိခွါဂ့ၤ, နပၢ်သီခါကဟဲလီၤ, ကန့ၣ်နမး, သီခါကဟဲလီၤ, တဲမံကွ့ၤ မံကွ့ၤ ဖိခွါအံၤ, သီခါကဟဲလီၤ, ယန့ၣ်မး, တၢ် ပှၤညီလၢညါကနၣ်ပယီၤတသ့က့ဘၣ်မး, ကနၣ်ပယီၤတသ့ဘၣ်ဒီး အတပာ်ဝဲနီတမံၤက့ဘၣ်. အါနံၤအါသီဘျီ ယတဲမုၢ်ကီးလၢအဝၤကဟဲဆီကွၢ်ဟုၣ်အီၤန့ၣ် တၢ်ဟ့ၣ်န့ၣ် ပှၤဒူၣ်ဝဲဒၣ်လၢ အဝၤတီၤဂၤဝဲဒၣ် ပှၤဂၢၤဂၤဝဲဒၣ်န့ၣ် မၤဝဲဒၣ်သူၣ်အီၤလၢဖီသူၣ်အီၤလၢတ့ၢ်ဝဲဝၤကန့ၣ်န့ၣ် မၤသး အဝဲ ထံဖိကွ့အပူၤလဲၤသးယါ ထံဖိကွ့ဖီဝဲယါန့ၣ် ဟဲက့ၤဆ့ၣ်နီၤသးဘၢက့ၤ ဟဲက့ၤ ဆ့ၣ်နီၤဝဲဘၢ ကန့ၣ်န့ၣ်ဒီး ပှၤတၢ်တဂီၤန့ၣ် အဝဲတဲအမါနၤ, ပှၤမုၣ်ပှၢ်တဲဒၣ်တဂီၤညါအံၤ လီၤကၠီၤန့ၣ် ယမ့ၤ မ့ၢ်ဖျံးကဲနီၤ တဲပဒၣ်, တၢ်တနံၤခံနံၤတီၢ်ပူၤ ယကထဲတုၤလၢအဝံၤလီၤ တဲဝဲဒၣ်, တဲပျးဝဲအမါယၤန့ၣ် အမါယၤန့ၣ်န့ၣ်, တၢ်န့ၣ်အကဆီကွၢ်ဟုၣ်အမါဒီး ဝဲတဲဒၣ်အမါယၤန့ၣ် တဲဝဲဒၣ်လဲၤလီၤကၠီၤန့ၣ် မ့မ့ၢ်နီၢ်ကၠါယဲ ကနၣ်လၢမူထူၣ်ဒီးမါယၤ လဲၤလီၤကၠီၤ, အဝဲ တသီခံသီပူၤ ယကထဲတုၤလၢအဝံၤလီၤ ဝဲတဲမး, အဝဲလဲၤလီၤတကဝီၤဘျီဒီး အဝဲဝီၤတရံးလူဒီးချၢန့ၣ် ဝဲဟဲက့ၤထီၣ် ဟဲက့ၤထီၣ် ဟဲက့ၤထီၣ် ဟဲက့ၤထီၣ်, ဖဲဖဲတီၤကပၤဒီးချၢခံတလဲၤလဲၤန့ၣ် ဝဲဆ့ၣ်နီၤအိၣ်ကစီၤဃာ်ဖဲန့ၣ်, ပနၢ်ဝဲဒၣ်အမါတ့အီၣ်ဒၣ်ဖီတၢ်ဝံၤဘျီ, သီဝဲကျိကျိကျါကျါလၢဒၢးပူၤန့ၣ်ဒီး, သီဝဲကျိကျိကျါကျါလၢဒၢးပူၤန့ၣ် ပှၤကနၣ်လၢ မ့ၢ်ပှၤတဲယၤန့ၣ် မ့ၢ်အမ့ၢ်အပှၤလံၣ်ယၤဃီဧါ, ပှၤမ့ၢ် မ့မ့ၢ်နီၢ်ကီၢ်လၢ ဒ်သိးပှၤတဲဒုး အကဘၣ်မၤဝဲထါလၢ မ့ၢ်လံၣ်ယၤဒုး တမၤထါဘၣ်, ပှၤဘၣ်ဒီးလံၣ်ယၤန့ၣ် အိၣ်ခိးဘၣ်ကဲလဲၣ်, အိ ဝဲနီၢ်ယမၢလီၤယမါလၢမုၢ်ဘူးထူၣ်လီၤဒုး အတဘၣ်ခိးကၠိလီၤဒီး, အိၣ်ခိးကၠိလီၤ, အိပှၤ ကံခီၣ်တကးယဲၢ်တၢ်န့ၣ် ထံၣ်နီၢ်ခူသူၣ်တၢ်ယံာ်ယံာ်ဘျီနီၤ, ကီကးပှၤ တၢ်အံၤမ့ၢ်ပှၤလံၣ်ယၤဃီ, မ့ၢ်နီၢ်ကီၢ်, အိဆိကမိၣ်ယၤန့ၣ်, ပှၤမၤကလူလၢဖီတၢ်တ့အီၣ်တၢ်, တၢ်ပယီၤမုၣ်, ပှၤညီလၢဘူးလၢဝ့ၢ်ဝံၤ ပူၤလဲၤသးကၢ်သိးပယီၤမုၣ်တလီၤဒံးဧါ အဝဲ ဖီတၢ်တ့အီၣ်တၢ်သူၣ်ဖှံသးဖှံမး, ကွၢ်ပှၤကညီနာ်က့ဒ်ခါနံၣ်နာ်က့ဒ်, အဲၣ်ဘၢအဝၤန့ၣ် ပှၤသူၣ်ဖှံသးဖှံမး ပှၤညီခါန့ၣ် မၤ ဖီတၢ်ကနၣ်ဝဲဒၣ်တၢ်ဝံၤဒံးဘျီန့ၣ်, ဝဲမၤမံဖိန့ၣ်, မၤမံဖိလၢကၠိန့ၣ် ထိၣ်ဝံၣ်ဘၣ်လၢအဖိန့ၣ်, ကနၣ်အဖိမံဘျီန့ၣ် ဝဲကိးသီခါလံနၤဧၢ, အဝဲကိးသီခါန့ၣ် အိမ်မယ် အိမ်မယ် သားလေးရယ် နင့်အဖေလည်း သွားထုတ်တယ် ဖုန်းကြီး လာကြကွယ် သီခါဖူလီၤဟဲဝဲ ဘီ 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 ဘီ, တၢ်သီခါလၢမၤတၢ်ကန့ၣ်မ့ၢ် အဝဲတကၤတၢ်ဘီဘၣ်, အူဝဲတဘ့ၣ်လီၤ, ဘျီဟဲ ဟဲတုၤဝဲဘျီလၢ တဲဒၣ်ဖျၢၣ်ဖျၢၣ်လၢကြံဝဲန့ၣ်လီၤသးန့ၣ်ဧါ, ကြံဝဲလီၤသးဘျီလၢ အဝၤဃီလၢ ဟဲက့ၤထီၣ်ဝဲဒၣ်လၢ ခီတ့ၢ်ခိၣ်န့ၣ် ဟဲက့ၤထီၣ်ခီဒိၣ်ဘၣ်တကျါဒီးတၢ်တ့ၢ်တီ ကန့ၣ်န့ၣ်မး, အိ မ့ၢ်တဂီၤညါဘၣ်မၤလဲၣ်သ့ၣ်ညါဘၣ်, ထဲတၢ်ဒုးဒီး ကျီၢ်တဒူၣ် တက့လီၤကၢၢ်က့ၤ ထဲခိၣ်တန့ၢ်လၢၤဝဲလဲၤဘၣ်ဘၣ်သ့သ့ၣ်ဂံၢ်တဘိဒ်ထဲကနၣ်အိၣ်တီၢ်တဲဝဲဒၣ်, န့ၣ်ကီးဝၤထဲဒၣ်ဘၣ်ဝၤဂ့ၤဆီကွၢ်ဟုၣ်ဒီး ဝၤဘၣ်လဲၤ ကျီန့ၢ်က့ၤထံၣ်နၤ မ့ၢ် ဘိလၢယန့ၣ်ကကၢ်ပူၤဒီး ကဲကူၣ်ဝဲယန့ၣ်မး, မ့ၢ်ကဟံးန့ၢ်ကွၢ်တရိးဘ့ၣ်ဒီးဝဲဒၣ် ဘၣ်လဲၤကျီထီၣ်န့ၢ်က့ၤ, ဘၣ်လဲၤကျီတဲာ်သ့ၣ်ဂံၢ်တဘိန့ၣ် ထဲကနၣ်ဘ့ၣ်လၢဂ့ၤဒံးကၢ် မ့ၢ်ကၤအီၤဒီးဘၣ်ပှ့ၤဒီးလၢသီက့တအိၣ်ကျိတအိၣ်က့ဘၣ်တဲဝဲ, ဟဲက့ၤ ဝၤ ဟဲက့ၤထီၣ်ဒီးဘျီ, ကထီၣ်ဒီးဘျီဝဲလၢအမါခီန့ၣ် တဲလီၤသးလၢသီခါ တဲဝဲလဲၤစံၣ်ခူသူၣ်ဖဲလဲၣ်, စံၣ်ခူသူၣ်လၢကတံၤပူၤန့ၣ်တဲဝဲဒၣ်, နကတံၤလၢညါလၢပျၢၤကတံၤဒိၣ်က့ၤ, နထံၣ်နီၤမၤသး တြီတဂၤမုာ်မုာ်နီၢ်နီၢ်က့ၤ, မၤသးဘၢက့ၤယၤန့ၣ်, လၢဖျိဝဲခိၣ်ကန့ၣ်န့ၣ်မး, လၢပှၤညီလၢညါလၢပျၢၤ အဝဲဒၣ်လိအီၣ်ဘုလၢမ့ၣ်ခိၣ်ယံၤလီၤ, လိအီၣ်ဘုလၢကီၢ်လဲၢ် ကီၢ်လဲၢ် ကီၢ်လဲၢ်ကွၢ်ကွၢ် ကီၢ်လဲၢ်မုၢ်အိၣ်မးယၤ မ့ၢ်မုၢ်အီၣ်ကံၢ်ပူၤမး ကံၢ်ဖျိ ကီၢ်လဲၢ်ဘ့ၣ် ကီၢ်လဲၢ်ကံၢ်ဖျိဘ့ၣ်, တၢ်ပှၤလိအီၣ်ဘုလၢမ့ၣ်ခိၣ်မး အါလၢကီၢ်လဲၢ်ကံၢ်ဖျိလီၤမးနီၤ, လၢညါလၢပျၢၤပှၤယီၣ်အီၣ်ဘုလၢဆၢၣ်ပူၤ, လၢပှၤဆှုအီၣ်ဝဲ ပှၤယီၣ်အီၣ်ဝဲ, ဆၢၣ်ဂ့ၤ ကအိၣ်ဝဲလဲၣ်, စဲးဖီကအိၣ်ဘၣ် အဝဲ ကးဘၢဒၣ်ကတံၤဖျၢၣ်န့ၣ် ခိၣ်န့ၣ် တၢ်ကရီကပါဒုး ကီၢ်လဲၢ်လၢအဂ့ၤဖီၣ်ချုးဧါနီၤ, ပှၤဖီၣ်ဘၣ်လၢကီၢ်လဲၢ်ခံဖျိဘ့ၣ် ဝဲကးဘၢလိာ်ဝဲဒ်န့ၣ်, ဝဲထီၣ်အခုတၢ်ယါခီယါခီယါခီ ဝဲကးဒၣ်ပှၤဖုပှၢ်မ့ၢ် နဟးဃုက့ၤမနုၤလဲၣ်, အဟ့ ခဲအံၤနၢ်ဘ့ၣ်ဘၣ်လဲၤသိၣ်ကဆၢၣ်တဂီၤညါအံၤ ဘၣ်လဲၤကျီထီၣ်န့ၣ် ကတံၢ်တဲ ဃုဝဲကွၢ်တရူးဘ့ၣ်မ့ၢ်နပာ်က့ၤဖဲလဲၣ်တဲဝဲ, အန့ၣ်မ့ၢ်အီၤတဲဒၣ် အပာ်ဒူၣ်လိၤန့ၣ် အတၢ်အိၣ်မုာ်ဖဲန့ၣ်တဲဒၣ် ကွၢ်တၢ်က့ၤကျါက့ၤကျါက့ၤကျါ, အိၣ်, နဖုပှၢ်နၤဃုမနုၤလဲၣ်, ကဃုလီၤလၢခဲတဘ့ၣ်လီၤ, ပာ်တၢ်လီၤလၢ အတထံၣ် ဟးဃုတၢ်မနုၤန့ၣ် အမုၢ်ပှၢ်တဲဝဲဒၣ်, မ့ၢ်နကးဘၢက့ၤ အဝဲဒၣ်ကတံၤဖျၢၣ်မနုၤလဲၣ်တဲ, ဟံး တဲဝဲဒၣ်တဲဝဲန့ၣ်, ပှၤဖုပှၢ်တဲဒၣ်, မၤဘူးတဂ့ၤ တၢ်န့ၣ်တလူထူတဲဝဲဒၣ်, အံၤ ပှၤဖုပှၢ်မ့ၢ်လဲၤန့ၣ်တလူထူဖဲလဲၣ် တဲဝဲဒၣ် တၢ်လၢတလူထူအံၤသီၣ်မုာ်မးတဲဒၣ် တဲဝဲန့ၣ်န့ၣ် မ့ၢ်တဲန့ၣ်န့ၣ် ယကပိာ်ပၠးဝဲစဲးနီၤ အသီၣ်မုာ်ယါန့ၣ်, ဝဲပိာ်လီၤဝဲဒၣ် ဘၣ်ဖဲ တကီၢ်ဖိ ဘၣ်ဒးဘၣ်ဒးန့ၣ်မး, ပိာ်လီၤဝဲဒၣ် ထီ အတၢ်သီၣ်လၢကတံၤပူၤနၤဧၢ, တၢ်သီၣ်ဂုာ်လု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  တၢ်ကတံၤမ့ၢ် နအိၣ်လၢပူၤသီၣ်ပယိၤက့ အဝဲဒၣ် အပှၤတလူထူဘျဲၣ်သီၣ်ဖးမုာ်ညါနၤဒၣ်, ပိာ်ဆူၣ်ဆူၣ်တဂ့ၤ ပှၤဖုပှၢ်ကဲဖးဒၣ်, အဝဲပိာ်လီၤလီၤဆူၣ်ထီၣ်ဒီးစဲးဖိဒီး အတၢ်သီၣ်ထီၣ်ဒီးဂုာ်လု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  အပှၤသီၣ်ပယိၤဂ့ၤမးနၤတဲဒၣ်, အဝဲတီလီၤဝဲဒၣ်ဒ်ထါ, အဝဲတခွဲးလီၤလၢကတုၤန့ၣ် ကိးမးလၢအါလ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 ါက့ၤဝဲဘီဝဲ တၢ်လၢပျၢၤဖၢန့ၣ်ဖုးအီၤလီၤနီၤ, အဝဲက့ၤဝဲဒၣ် လၢပျၢ်နၤ, မုၢ်ဆ့ၣ်ထီၣ်ဘျီ အဝဲ အဝၤဃီဆိကမိၣ်ဝဲဒၣ်လၢမနုၤလၢနဟဲလၢပျၢၤလဲၣ်, ဘၣ်ဝံၤ အဝၤလဲၤလီၤထဲဝံၤတၢ်န့ၣ်, ဘၣ်သီခံသီတၢ်ဝံၤက့ၤလီၤတၢ်န့ၣ်, လဲၤလီၤထဲဒၣ်လၢ အဝဲအိၣ်အမါအိၣ်လၢခံဒီး အမါကိးဒီးသီခါတၢ်န့ၣ် တ့အီၣ်တၢ်ဖီတၢ်ဝံၤလံ မၤလီၤန့ၢ်လၢအဝၤမ့ၤထံဝံၤဘျီဒီး အဝဲကလဲၤ အဝဲကိးဒီးသီခါန့ၣ်, တဲဝဲ အိမ်မဲ အိမ်မဲ သားလေးရယ် နင့်အဖေလည်း သွားထိုးတဲ့ ဘုန်းကြီး လာကြကွယ် တၢ်မ့ၢ်ဒိဒ်သိးခါဒ်နီၤ အဝဲဒၣ်ပှၤကညီလၢ ဒ်သိး ဖဲခိၣ်ပၤအံၤန့ၣ် အတဲယိၤဘၣ်အါကဲးန့ၣ်နီၤ, ဒ်သိးလၢကစၢၢ်ခိၣ်ပၤန့ၣ် အတဲယိၤဘၣ်ဘၣ်သ့ၣ်ဧါ, ပူၣ်လဲသးလၢပှၤကညီမုၣ်ဒ်သိးဘူးလၢ မဲၢ်ဆီဘူးလၢမဲၢ်တီၢ်အကျါန့ၣ်ဒ်န့ၣ်, မတၤကျါန့ၣ်လၢအတဲယိၤဘၣ်ဝဲကဲ အမၤထါယိၤဘၣ်ဝဲအပူၤလဲၤသးယါန့ၣ်, အန့ၣ်လၢ မ့မ့ၢ်လၢပယီၤကီၢ်ဒီး အဝဲဒၣ်ဝဲပိာ်မုၣ်ဒီးမၤသးအိၣ်လၢဘူးလၢလူပျဲၢ်ဖးအါ အိၣ်တကူၣ်ဘူးကျါန့ၣ်မး, မၤထါပယီၤဘၣ်ဝဲ တဲပယီၤဘၣ်ဝဲအပူၤလဲၤသးယါန့ၣ်, အန့ၣ်န့ၣ် အပူၤလဲၤသး အဝဲဃီဒီး အဝၤဃီလၢပှၤညီကစၢၢ်ခိၣ်မၤသး ကနၣ်ပယီၤသ့ယဘၣ် ကွၢ်ဝဲကိးသီခါနီၤ, တၢ်လိၣ်ဘၣ်ယၤဒိၣ်နီၤတၢ်န့ၣ် မ့ၢ်လိၣ်ဘၣ်ဂၤဒုး အကကိးဝဲဒ်ဝဲလဲၣ်နီၤ, ကိးဝဲ အိမ်မှာ အိမ်မှာ သားလေးရယ် နင့်အဖေလည်း သွားထိုးတဲ့ ဘုန်းကြီး လာကြကွယ် လၢပှၤကညီန့ၣ် မံကွံာ်မံကွံာ်ဖိခွါဧၢ, သီခါကဟဲလီၤ. အါဖၠၣ်အါဖၠၣ်ဒုး သီခါဆိကမိၣ်ထီၣ်တၢ်ဒုး ပှၤကသ့ၣ်ညါတၢ်, ဘၣ်မၤဆၢအီၤလီၤ. မ့ၢ်ကိးလီၤဘျီဒုး ပှၤသ့ၣ်အါသ့ၣ်အါဒုး တကိးမၤဆၢဘၣ်ဒုး ပှၤတၢ်ဒုးတဘၣ်ဘၣ်, ပှၤကသ့ၣ်ညါအါလီၤ. ပှၤ အဝဲဆိကမိၣ်ဝဲဒၣ်ကကိးက့ၤတထံၣ်က့လီၤ. မ့ၢ်ဟဲလၢဟဲဟဲဘၣ်လၢကလဲၤလီၤ. အဝဲတဲဒၣ် အိမ်မှာ အိမ်မှာ သားလေးရယ် နင့်အဖေလည်း သွားထိုးတဲ့ ဘုန်းကြီး လာကြကွယ် သီခါဒီးခးချ့ဒီးလဲၤထံၣ်နီၤလၢခီတ့ၢ်ခိၣ်န့ၣ်, တၢ်အဒၢးလၢသီခါဖၠၣ်ဃီန့ၣ် ကွၢ်လီၤမဲာ်, သီခါလဲၤထံၣ်နီၤ သီခါမၤထီၣ်ဝဲဒၣ်ထါနၤ, အဝဲဃီမၤကိးထီၣ်ဝဲဒၣ် အိမ်မှာ အိမ်မှာ သားလေးရယ် နင့်အဖေလည်း သွားထိုးတဲ့ ဘုန်းကြီး လာကြကွယ် သီခါဖီၣ်ဆၢကဒါယဲဒီး ဟိုမနေ့က ဂူလူလူ သွားမရဲတော့ဘူး တဲဝဲဒၣ်, မ့ၢ်လၢပှၤကညီဃီန့ၣ်ဒီး တဲဝဲဒၣ် လၢမဟါန့ၣ် ကူလူလူ လဲၤက့ၤတဘူၣ်လၢၤဘၣ် တၢ်တဲ, မ့မ့ၢ်လၢပှၤကညီဃီန့ၣ် မ့ၢ်ဖီၣ်ဆၢယါန့ၣ် အဝဲ တၢ်လၢပျၢၤတဖျၢၣ်န့ၣ် ပှၤတဲစိာ်ဝဲဒၣ်လၢညါလၢပျၢၤန့ၣ်မး, အဝဲ တၢ်န့ၣ်အိၣ်ပာ်လၢညါလၢပျၢၤ တမ့ၢ်လၢပတဲသီခါလၢအဂ့ၤဝါကျါန့ၣ်မ့ၢ်ဘၣ်နီၤ, တၢ်မ့ၢ်တၢ်တဲအိၣ်ပာ်ဝဲလၢသမၢဝံၤတၢ်န့ၣ်လၢပတဲပိာ်က့ၤဝဲပှၤလီၢ်န့ၣ် မ့ၢ်ယၤနီၤ, မ့ၢ်လၢပတဲသီခါလၢအဂ့ၤဝါမ့ၢ်ဘၣ်, အဝဲအိၣ်ကန့ၣ်ပတဲယါန့ၣ်လီၤ. တၢ်လၢပျၢၤဖျၢၣ်န့ၣ်ဒ်သိးတၢ်လၢပျၢၤလီၤနံၤက့ၤ ကတၢၢ်ဖဲလီၤ ဟီဆူအချ့ကိးဒံကိးဂၤ.